အဝဲဟါလၢအဂ့ၤကိးဂၤဒဲးနီၤ, အဝဲယိၤခဲအံၤတနံၤညါန့ၣ်မ့ၢ်ဝဲဒၣ်မုၢ် 6 နံၤ လါမၢ်ၡး 7 သီနီၤ. အဝဲတဟါညါယကတဲဝဲဒၣ် တၢ်တဲမုာ်နၢ်ဖိတခါနီၤ. တၢ်တဲမုာ်နၢ်ဖိတခါန့ၣ် ကဲဝဲဒၣ် အခိၣ်တီန့ၣ် ယကွဲးဒ်ယကွဲးဒၣ်လၢ ဘၣ်မနုၤလၢသမၣ်န့ၣ် အပျ့ၤတအိၣ်ဘၣ်လဲၣ်နီၤ. ခီဖျိ သမၣ်န့ၣ် အပျ့ၤအိၣ်ဒီး ပှၤတနီၤကွဲးသမၣ်ကမၣ် ယတသ့ၣ်ညါလီၤတံၢ်လီၤဆဲးဘၣ်. နာ်က့ ယကွဲးဒ်ယကွဲးလၢသမၣ် မ့ၢ်ကမၣ်လၢဝံသးစူၤနီၤ, မ့မ့ၢ်လၢကမၣ်မး အဝဲသမၣ်န့ၣ် အပျ့ၤအိၣ် နာ်က့န့ၣ် အပျ့ၤန့ၣ် အဝဲ ခီဖျိအမၤဟူးဝဲတန့ၢ်ဘၣ်, အတၢ်ကျးတ့ၢ်လိာ်အသးဒီး ထးခိၣ်ဘ့ၣ်တဖၣ်လၢ်ဘၣ်နီၤ. အန့ၣ်အဃိ တၢ်ဃဲၤဖိတထဲန့ၣ် အခိၣ်တီန့ၣ် တဲဝဲဒၣ် ဘၣ်မနုၤလၢ အဝဲ ခီဖျိ သမၣ်န့ၣ် အပျ့ၤလီၤမၢ်လၢကျဲဒ်လဲၣ်နီၤ. ပကနၣ်စးတၢ်တဲဖိတယုၢ်နီၤ. တၢ်တဲဝဲဒၣ်တဘျီန့ၣ်နီၤ အဝဲ သမၣ်အိၣ်ဝဲဒၣ်တဘိနီၤ, သမၣ်တဘိန့ၣ် အဝဲအိၣ်ဝဲဒၣ်လၢတၢ်လီၢ်လၢထံကျိနီၤ. ခီဖျိထံကျိတၢ်လီၢ်တတီၤန့ၣ် အကဲဝဲဒၣ် ထံကျိဖးဒိၣ်ဘျီ ဒ့ယွၤဖးလီၤသး ဘျီဒီး ထံတိာ်လိာ်အိၣ်ဝဲဒၣ်တၢ်လီၢ်တတီၤန့ၣ်နီၤ. ဘျီဒီး တဲဝဲဒၣ်သမၣ်တဘိန့ၣ်အိၣ်ဖဲန့ၣ်ဒီး ဖဲတၢ်လီၢ်အဝဲန့ၣ်န့ၣ် ဆၣ်ဖိကီၢ်ဖိအဂုၤအဂၤနာ်က့အိၣ်ဝဲဒၣ်ဒီဒူၣ်နီၤ, အိၣ်ဝဲဒၣ်ဒ်သိးဆၣ်ဖိကီၢ်ဖိလၢတၢ်လီၢ်အဂုၤအဂၤ မ့ၢ်သးဝံၣ်ထံမတၤ အဝဲသ့ၣ်လဲၤအီထံဝဲဒၣ်တၢ်လီၢ်လိၤန့ၣ်, ဒီးတၢ်စံးဝဲဒၣ်လၢသမၣ်တဘိန့ၣ် အဝဲလဲၤအိၣ်ဝဲဒၣ်ဖဲန့ၣ်, လဲၤအိၣ်ဝဲဒၣ်ဖဲန့ၣ်ဒီး ဆၣ်ဖိကီၢ်ဖိအဂၤမ့ၢ်လဲၤအီထံန့ၣ် အဝဲ စှီၤအီၣ်ဝဲအီၣ်ဝဲနီၤ, အီၣ်ဆၣ်ဖိကီၢ်ဖိသ့ၣ်တဖၣ်. ဒီးဘၣ်တနံၤန့ၣ် တဲဝဲဒၣ် ပဒဲအိၣ်တဒု ဒီးပဒဲတဒုန့ၣ် အဝဲလဲၤအီစ့ၢ်ကီးထံဖဲန့ၣ်လီၤ, လဲၤအီ လဲၤဃုအီထံဖဲန့ၣ်လီၤ. ဒီးပဒဲတဒုအဝဲဖျဲးဒိၣ်မးတဲဝဲဒၣ်, အဝဲ ပဒဲတဒုန့ၣ် ဘၣ်တနံၤန့ၣ်လဲၤအီထံ, ဒီးအဝဲတချုးလၢလဲၤအီထံန့ၣ် ခီဖျိလဲၤဂဲၤလိာ်ခိၣ်လိာ်ကွဲဖဲန့ၣ် ဘၣ်မ့ၢ်သးဝံၣ်လဲၤအီထံ, ဒီးဖဲလၢအဝဲလဲၤအီဝဲထံန့ၣ် ဖဲန့ၣ်တခါန့ၣ် သမၣ်တဘိန့ၣ် အဝဲဟဲဃီၤဝဲဒၣ်လၢအအိၣ်န့ၣ် ဟဲဃီၤဝဲဒၣ် ကယီကယီ ခီဖျိကွၢ်လီၤ ယီယီဒ်သိး ပဒဲတဒုန့ၣ် သုတနၢ်ဟူအီၤလီၤ. အဝဲကွၢ်ဃီၤဝဲဒၣ်ဘၢဘၢ ဟဲကွၢ်ဃီၤဝဲန့ၣ် ဟဲစှီၤဃီၤဝဲဒၣ်ပဒဲဖိန့ၣ်ဆီ ဘျီတုၤန့ၢ်ဝဲလၢအကိာ်ပူၤန့ၣ်, တုၤန့ၢ်ကိာ်ပူၤဒီးတချုးလၢ အဝဲ ခီဖျိ မၤသီၣ်ထီၣ်ဝဲအကလုၢ်, မၤသီၣ်ထီၣ်ဝဲအကလုၢ်ကညီၤထီၣ်ယါန့ၣ်နီၤ, ဘျီတုၤန့ၢ်ဝဲလၢအကိာ်ပူၤ, ဘျီန့ၣ် ဖဲန့ၣ်န့ၣ် ပဒဲဖိဒုန့ၣ် အဝဲအိၣ်လၢအဝဲသမၣ်တဘိန့ၣ်အကိာ်ပူၤ, ဘျီဒီး အဝဲတဲဝဲဒၣ်သမၣ်တဘိန့ၣ်, အန့ၣ်ပဒဲဒုန့ၣ်အဒူယံာ်နီၤ, တၢ်ပဒဲအခိၣ်နူာ်ဂ့ၤဒီး အသးဒူယံာ်, တချုးလၢသမၣ်အီၤန့ၣ် အကးဝဲဒၣ်သမၣ်တဲဝဲ, အဝဲနတသ့ၣ်ညါအီၤတဲဝဲဒၣ်, အန့ၣ်ပှၤ အါဒၣ်တက့ၢ်လၢပှၤကညီမး တၢ်အီၣ်အဝံၣ်မ့ၢ်အိၣ်လၢအကိာ်ပူၤန့ၣ် အဝဲသ့ၣ်သးဝံၣ်တၢ်မး, နဲနာ်က့သးဆိကမိၣ်နမၤမၤကန့ၣ်ဂ့ၤယံာ်လီၤ, အတဲဝဲဒၣ်သမၣ်တဘိန့ၣ်, ဘျီဒီး သမၣ်တဘိကနၣ်ဝဲဒၣ်ပဒဲဒုတဲအီၤဒၣ်တၢ်လူညါဒီး, ဒ်ပဒဲတဲအီၤန့ၣ် အဝဲမၤဝဲန့ၣ် အဝဲသးဝံၣ်ထီၣ်တၢ် လၢအအီထီၣ်ကိာ်တထံၣ်န့ၣ် ပဒဲဒုန့ၣ် စံၣ်ဖျိးထီၣ်ကွံာ် စံၣ်ထီၣ်ဖျိးထီၣ်ကွံာ်တၢ်ချၢဃံ, ဘျီဖဲလၢအစံၣ်ဝဲအခါန့ၣ် တၢ်တဲအမး အတၢ်ထုးဂၤဒီး အတၢ်ထုးထီၣ်တဲာ်ဂၤဒီး မ့ၢ်သမၣ်တဘိန့ၣ်အပျ့ၤ, ဘျီ သမၣ်ဘိန့ၣ်အပျ့ၤတအိၣ်လၢၤ, ဘျီ အဝဲပဒဲဒုန့ၣ် စံၣ် စံၣ်ပူၤ ဘျီသမၣ်ဘိန့ၣ်တအီၣ်ဝံၤလီၤ, ဝဲဒၣ်စံးလၢတစးထီၣ်ဖဲန့ၣ်ဒီး သမၣ်န့ၣ် အပျ့ၤန့ၣ်တအိၣ်လၢၤဘၣ်နီၤ, ဘျီတၢ်ဃဲၤဖိန့ၣ်ကတၢၢ်ကွံာ်ဖဲလီၤနီၤ, ဒီးအဝဲသမၣ်ဒီး အပျ့ၤအိၣ်တအိၣ် ယတဃုသ့ၣ်ညါကီးနီတဘျီဘၣ်နာ်က့ ဖဲလၢ ယဖးဘၣ်တၢ်ဃဲၤဖိတဆၢဒီး ယဃုသ့ၣ်ညါဒီး ယသ့ၣ်ညါက့ၤလၢ အဝဲ သမၣ်ပျ့ၤန့ၣ်အိၣ်ဒုးအိၣ် နာ်က့တခါလီၤလၢ အဝဲသမၣ်ပျ့ၤန့ၣ် အမၤဟူးဝဲတန့ၢ်ဘၣ် တၢ်ကျးတံာ်ဃာ်သးမး ဒ်သိးပဝဲပပျ့ၤန့ၣ် ပမၤဟူးအီၤန့ၣ်မး ပလံးထီၣ် ပမၤန့ၣ်မ့ၢ်သမၣ်န့ၣ် အဝဲမ့ၢ်အီထီၣ်န့ၣ်အကိာ်ပူၤန့ၣ် အပျ့ၤဖိန့ၣ် အီထီၣ်ဝဲတန့ၢ်ဘၣ် တၢ်ကဲဘူးတံၢ်လီၤလၢ အန့ၣ် ထးခိၣ်ဘ့ၣ်တဖၣ်လီၤနီၤ, ဒီးတၢ်ဃဲၤဖိဒုးကတၢၢ်ဖဲလီၤနီၤ, ခီဖျိပဒဲဖိဒုးအဝဲတၢ်ကူၣ်ဂ့ၤနီၤ အဃိန့ၣ်ပူၤဖျဲးဝဲလၢ အန့ၣ်သမၣ်အကိာ်ပူၤနီၤ,